ကဲ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဟါညါယကဟဲတဲအါထီၣ်ဘၣ်ဃးဒီးကီၢ်ကၠီၣ်တဲၣ်နီၤ တၢ်ဃုထၢထီၣ်ဝဲဒၣ်ကီၢ်ခိၣ်လၢအသီအဂ့ၢ်အကျိၤ တစဲးဖိကဒီးနီၤ. ခါခါအံၤန့ၣ် အဝဲတၢ်ခဲလၢာ်ခဲဆ့န့ၣ်ဒီး ပကတဲတ့ၢ်မးလၢတဂၢၢ်ဒံးဘၣ် မ့မ့ၢ်လၢ တၢ်တမံၤတလါဂ့ၤခီန့ၣ်ဒုး ပကတဲတ့ၢ်မးလၢတဘၣ်ဂီၢ်ဖီၣ်ဒွဲဒံးဘၣ်. လၢညါယတဲပာ်စၢၤယတဲအကတၢၢ်န့ၣ် အသုဝဲသ့ၣ်တဖၣ်န့ၣ် န့ၢ်ဝဲဒၣ် ပာ်ဖှိၣ်ဝဲဒၣ်ဒီးအဝဲ party လၢအသုဝဲကွဲမုာ်ဝဲဒၣ်သ့ၣ်တဖၣ်ခဲလၢာ်န့ၣ် န့ၢ်ဝဲဒၣ် 309 ဂၤ. ဘၣ်ဆၣ်နာ်က့လၢခံန့ၣ် အတၢ်န့ၣ် အဝဲဒၣ် Forward Party န့ၣ် အတၢ်န့ၢ်အါထီၣ်ကဒီးတဂၤနီၤ. အဃိသတးဒီးန့ၣ်ဒီး ကဲဝဲဒၣ် 310, 310. အဃိသတးဒီးန့ၣ် 310 န့ၣ် ဖဲန့ၣ်အခါန့ၣ်ဒီး အတၢ်န့ၣ်တယၢန့ၢ်အီၤဘၣ်. အဃိသတးဒီးန့ၣ်ဒီး အဝဲဒၣ်ဘၣ်ကွဲမုာ်ကဒီးဝဲဒၣ် party လၢန့ၣ်တခါလၢအံၤတခါ လီၤလီၤဆဲးန့ၣ်ဒီး အဝဲဒၣ်ကွဲမုာ်ကဒီးဝဲဒၣ် party ခဲလၢာ်န့ၣ် တၢ ခံ သၢ လွံၢ်, လွံၢ် party နီၤ. လွံၢ် party န့ၣ် အဝဲဒၣ်ဘျီၣ်ကရူၢ်န့ၣ် အိၣ်ဝဲဒၣ် ဃုဂၤ, ဃုဂၤ. ဒ်သိးဒီးကိးဝဲဒၣ်မံၤ เพื่อไทยรวมพลัง န့ၣ် အဘျီၣ်ကရူၢ်န့ၢ်ဝဲဒၣ်ခံဂၤ, พลังสังคมใหม่ န့ၣ် န့ၢ်ဝဲဒၣ်တဂၤ, ဝံၤဘျီန့ၣ်ဒီး ใหม่ န့ၣ် န့ၢ်ဝဲဒၣ်တဂၤ, ဝံၤဘျီန့ၣ်ဒီး ชาติพัฒนากล้า န့ၣ် န့ၢ်ဝဲဒၣ်ခံဂၤ. အဝဲန့ၣ်ကွဲမုာ်ကဒီးဝဲဒၣ် 310 န့ၣ် ကွဲမုာ်ကဒီးဝဲဒၣ် party လွံၢ်ခါန့ၣ် န့ၢ်အါထီၣ်ကဒီးဝဲဒၣ် ဘျီၣ်ကရူၢ်န့ၣ် ဃုဂၤ, ကဲဝဲဒၣ်ခဲလၢာ်န့ၣ် 316 ဂၤန့ၣ်လီၤ. ကဲ 316 ဂၤန့ၣ်ဒုး ပမ့ၢ်ဘၣ်ကွၢ်ကဒါက့ၤ လၢတၢ် form ထီၣ်ပဒိၣ်တဖုအံၤန့ၣ်ဒုး ကိညၢ်ထီၣ်ဖးဒိၣ်ညါ, ကိညၢ်ထီၣ်ဖးဒိၣ်ညါ. ဘၣ်ဆၣ်နာ်က့ဒီး ဒ်သိးဒီးကကိညၢ်ခဲလၢာ်ခဲဆ့န့ၣ် ကဘၣ်န့ၢ်ဝဲဒၣ် 376 ဂၤ, 376 ဂၤန့ၣ်ဒုး အတၢ်န့ၣ် အတညီလၢၤဘၣ်. အတညီလၢၤဘၣ် ခီဖျိဒ်လဲၣ်န့ၣ် မ့ၢ်ဘၣ်ဃုထၢဝဲဒၣ်လၢဘျီၣ်ကရူၢ်ကဒဲကဒဲခဲလၢာ်အကျါန့ၣ် ဃုထၢဝဲဒၣ်တသ့လၢၤဘၣ်. မ့ၢ်ကွၢ်ကဒါက့ၤလၢ Democrat Party အသုဝဲသ့ၣ်တဖၣ် ဒီး ก้าวไกล ဒီး เพื่อไทย န့ၣ် အတၢ်ထံၣ်တလီၤပလိာ်လိာ်သးဘၣ်. အဃိသတးဒီးန့ၣ်ဒီး တကွဲမုာ်ဝဲဒၣ်ဘၣ်. ဝံၤဘျီန့ၣ် พลังประชารัฐ ပဒိၣ်လီၢ်လံၤလၢညါတဖု အတၢ်ထံၣ်တလီၤပလိာ်လိာ်သးစ့ၢ်ကီးဘၣ်. အဃိသတးဒီးန့ၣ် တကွဲမုာ်ဝဲဒၣ်ဘၣ်. รวมไทยสร้างชาติ မ့ၢ် မ့ၢ် รวมไทยสร้างชาติ တကွဲမုာ်ဝဲဒၣ်စ့ၢ်ကီးဘၣ်, အိၣ်စ့ၢ်ကီးဝဲဒၣ်ဒီးကီၢ်ခိၣ်လီၢ်လံၤ. အဃိသတးဒီးန့ၣ် အသုဝဲပာ်ဖျါထီၣ်တၢ်ထံၣ်လၢအပူၤကွံာ်လံ, ကီၢ်ခိၣ်လီၢ်လံၤမ့ၢ်အိၣ်ဒီးပတမၤဘၣ် တဲဝဲဒၣ်. အဃိသတးဒီးန့ၣ် အိၣ်ဒံး party လၢအဂၤ တဆံးတက့ၢ်ဒံး. အဃိသတးဒီးန့ၣ် ဒ်လဲၣ်ဒ်လဲၣ်န့ၣ်ဒီး အဝဲဒၣ်ဒ်သိးဒီး ภูมิใจไทย နာ်က့ အသုဝဲတမၤဝဲဒၣ်ဘၣ်. တတဲပာ်စၢၤဝဲဒၣ်လၢတချုး တၢ်ဖးသ့ၣ်တဖၣ် အသူၣ်အသးကဖျါထီၣ်လံ တမၤတအီၣ်ဝဲဒၣ်ဘၣ်. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ်ပျံၤစၢဃာ်တဘိ လၢအသုဝဲသ့ၣ်တဖၣ်စၢဃာ်လီၤအကစၢ်သးလီၤ. ကတၢၢ်ကတၢၢ်ဘျီန့ၣ်ဒီး အတၢ်န့ၣ် တၢ်ကကွၢ်ကးန့ၢ်ဘၣ်ဖုးအီၤ, ကကွၢ်ကးန့ၢ်ဘၣ်ဖုးအီၤ. ကဲ 316 ဂၤလၢယတဲမုၢ်ကီၢ်န့ၣ် ပြဿနာကဲထီၣ်ကဒီး party ခံခါ, တိခိၣ်တခါန့ၣ် ชาติพัฒนากล้า, ชาติพัฒนากล้า န့ၣ် အဝဲဒၣ် Forward Party အကရူၢ်ဖိ, တမ့ၢ်ဘျီၣ်ကရူၢ်ဘၣ်, အ member လၢအအိၣ်လၢ ကီၢ်ကၠီၣ်တဲၣ်ဒီတဘ့ၣ်န့ၣ် အိၣ်ဒီးအတၢ်ထံၣ်အိၣ်ဒီးအတၢ်ပာ်ဖျါ တဲဝဲဒၣ်လၢ มีกรไม่มีกู အခီပညီန့ၣ် တတူၢ်လိာ်ဝဲဒၣ် ชาติพัฒนากล้า တဂၤအံၤအခိၣ်ဘၣ်. အဃိသတးဒီးန့ၣ် ဆီၣ်သနံးဝဲဒၣ် ก้าวไกล ทีมพิธา အံၤန့ၣ် ဆီၣ်သနံးဝဲဒၣ်လၢ နတဘၣ်တူၢ်လိာ် party တခါအံၤ ဟဲကဲပဒိၣ်ဒီးနၤဘၣ်. ဆီၣ်သနံး ဆီၣ်သနံး ဆီၣ်သနံးဝဲဒၣ်တုၤလၢ အဝဲဒၣ် พิธา ลิ้มเจริญรัตน์ အနီၢ်ကစၢ်ဒ်န့ၣ် ကဘၣ်ကွဲးထီၣ်က့ၤဝဲဒၣ်လံာ်ဃ့ကညးက့ၤဝဲဒၣ်ဆူ ชาติพัฒนากล้า တဲဝဲဒၣ်ဝံသးစူၤလီၤ. လၢယကွဲမုာ်ဘၣ်နၤလၢအပူၤကွံာ်န့ၣ်ဒီး အဝဲဒၣ်ခဲခါအံၤဒုးယ cancel ကွံာ် ပတမၤသကိးတၢ်လၢၤဘၣ်. Okay, လၢ ชาติพัฒนากล้า ခီတဲဝဲဒၣ် no problem, တၢ်ကီတၢ်ခဲတအိၣ်ဘၣ် တဲဝဲဒၣ် ပနၢ်ပၢၢ်နၤသ့လီၤ. အဝဲအံၤန့ၣ် ခီဖျိလၢအ member သ့ၣ်တဖၣ်ဆီၣ်သနံးဆီၣ်သနံးအီၤအဃိန့ၣ် 316 ဂၤန့ၣ် လီၤမၢ်ကွံာ်ခံဂၤ အိၣ်တ့ၢ်က့ၤ 314 ဂၤက့ၤလီၤ. ကဲ ပြဿနာအိၣ်ထီၣ်ကဒီး ဒီးကိးဝဲဒၣ် new party တခါ ယကိးဝဲ พรรคใหม่ အအံၤတခါအံၤန့ၣ် အဝဲဒၣ် ก้าวไกล Forward Party အ member ဖိသ့ၣ်တဖၣ်န့ၣ် လဲၤထံၣ်ကဒီးဝဲဒၣ်လၢ New Party နီၤ အပှၤပၢၤစ့တဂၤ နီၤ အတၢ်သကဲးပဝးတနုာ်အမဲာ်တဘၣ်အသးဘၣ် အဃိသတးဒီးန့ၣ် ဆီၣ်သနံးကဒီးဝဲဒၣ် နီၤ ဖိထါ လိမ်ကၠရၣ်အံၤ နီၤ ဆီၣ်သနံးဝဲဒၣ်ဆူၣ်ထီၣ် ဆူၣ်ထီၣ် ဆူၣ်ထီၣ်ဘျီန့ၣ် လၢခံန့ၣ် ဖိထါဘၣ်ကွဲးထီၣ်ကဒီးဝဲဒၣ်လံာ်ဃ့ကညးကဒီးဝဲ လၢဝံသးစူၤ ပမၤသကိးတၢ်တသ့ကဒီးဘၣ်န့ၣ်လီၤ. အိၣ်တ့ၢ်က့ၤဝဲဒၣ် 313 ဂၤန့ၣ်လီၤ. 313 ဂၤန့ၣ် ဘျီၣ်ကရူၢ်ခဲလၢာ်လၢယိၤကီၢ်ပူၤန့ၣ် အိၣ်အဂၤ 500, 400 န့ၣ် ဟဲလၢတၢ်ဃုထၢ နီၤ လၢခီၣ်ရ့သးသ့ၣ်တဖၣ်အဂၤ 400, နီၤ မ့မ့ၢ်လၢအဂၤ 100 န့ၣ် ကိးဝဲဒၣ်လၢ บัญชีรายชื่อ နီၤ လၢ party list နီၤ အဂၤ 100, ပာ်ဖှိၣ်ခဲလၢာ်အဂၤ 500, အဂၤ 500, 313 ဂၤ ဒီး 500 ဒီး တလၢဖးဖီလံ နီၤ မ့မ့ၢ်လၢတၢ်ကီတၢ်ခဲမ့ၢ်တအိၣ်ထီၣ် မ့ၢ်တဘျး မ့ၢ်တအိၣ်ဒီးဘျီၣ်အထီသ့ၣ်တဖၣ် အကရူၢ်ဘၣ်န့ၣ်ဒုး လီၤတံၢ်လီၤ အီၣ်လံဝဲအံၤ တမံၤဂ့ၤတလၢ်ဂ့ၤဒီးအီၣ်လံ နီၤ အိၣ်ဒီးတၢ်မၤနၢၤလၢာ်မၤနၢၤကၠီလံ ဘၣ်ဆၣ်သနာ်က့ဒီး နီၤ တၢ်လၢယိၤကီၢ်န့ၣ် အိၣ်ကဒီးဒီးဘျီၣ်အထီတခါကဒီး နီၤ ဘျီၣ်ဖုဘျီၣ်ထီ, နီၤ ဘျီၣ်အထီန့ၣ် အိၣ်ကဒီးဝဲဒၣ်အဂၤ 250, နီၤ တၢ် 250 အံၤန့ၣ် ဘၣ်တၢ်ဃုထၢအီၤ နီၤ လၢကဟဲပှဲၤ နီၤ အဝဲဒၣ်ကီၢ်ကၠီၣ်တဲၣ် တၢ်ဂ့ၢ်တၢ်ကျိၤတခါဘၣ်တခါ နီၤ လၢကနုာ်လီၤဝဲဒၣ်လၢဘျီၣ် လၢပှၤကတဲသကိးတၢ်အပူၤန့ၣ် နီၤ အဝဲဒၣ် ဒီးပၣ်ဃုာ်ပၣ်ဝီစ့ၢ်ကီး အိၣ်ဒီးတၢ်စိတၢ်ကမီၤစ့ၢ်ကီးလၢအသုဝဲသ့ၣ်တဖၣ်န့ၣ် နီၤ အိၣ်ဒီးတၢ်စိတၢ်ကမီၤလၢကဃုထၢထီၣ်စ့ၢ်ကီးဝဲဒၣ် ကီၢ်ကၠီၣ်တဲၣ်အခိၣ် နီၤ ကီၢ်ခိၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ် ဘၣ်မနုၤအဃိသတးလဲၣ် နီၤ လၢအဝဲဒၣ် ก้าวไกล party နီၤ Forward Party အံၤန့ၣ် ဘၣ်ဂုာ်ကျဲးစၢးဝဲဒၣ်သပှၢ်ပှၢ် နီၤ ဒ်သိးဒီး အဝဲဒၣ်ဘျီၣ်လၢအထီအဂၤ 250 အံၤန့ၣ် နီၤ ကဆီၣ်ထွဲစၢၤအီၤ ဒ်သိးဒီးကန့ၢ်ဝဲဒၣ်ခဲလၢာ် နီၤ ပှၤကယူၤထီၣ်စၢၤအီၤန့ၣ် ကဘၣ်န့ၢ်ဝဲဒၣ်ခဲလၢာ်န့ၣ် နီၤ ဝံသးစူၤ 376 ဂၤ နီၤ 376 ဂၤ ခီ နွံယဲၢ်ဝး 376 ဂၤ အဃိသတးဒီးန့ၣ် နီၤ 375 ဂၤ 376 ဂၤ နီၤ တၢ်ကဘၣ် အခီပညီန့ၣ်ဒီး ပကတဲတ့ၢ်မးလၢခါခါအံၤန့ၣ် အဝဲလိၣ်ဘၣ်ဝဲဒၣ်လၢဘျီၣ်အထီန့ၣ် လၢကမၤစၢၤအီၤန့ၣ် ကဘၣ်အိၣ်ဝဲဒၣ်အဂၤ 60 ဘျဲၣ်ညါ နီၤ အဂၤ 60 ဘျဲၣ်ညါန့ၣ် မ့ၢ်အတၢ်န့ၣ် တၢ်ကယူၤထီၣ်န့ၢ်အီၤ ကအိၣ်က့ၤဧါ အဂၤ 60 ဘျဲၣ် ဒ်သိးဒီးကန့ၢ်ဝဲဒၣ် 376 နီၤ မ့တမ့ၢ်ကန့ၣ်ဘၣ်န့ၣ် ကဲထီၣ်ကီၢ်ခိၣ်တသ့ဘၣ် နီၤ ကဲထီၣ်ကီၢ်ခိၣ်တသ့ဘၣ် အတၢ်န့ၣ် အတၢ်လဲၤဘျးကဲးအသးကကန့ၣ် နီၤ တၢ်လၢ Forward Party အံၤန့ၣ် လၢအပူၤကွံာ်အဝဲဒၣ်တကဲထီၣ်ဘၣ်ပဒိၣ်ဘၣ် နီၤ ခီဖျိလၢအဝဲဒၣ်အပှၤန့ၣ် န့ၢ်စှၤစဲးဖိအဃိဒီး တကဲထီၣ်ဘၣ်ပဒိၣ်ဘၣ်န့ၣ် နီၤ လၢအဝဲဒၣ်အိၣ်လၢအဘျီၣ်မၤတၢ်လၢ ပကတဲတ့ၢ်မးလၢဘျီၣ်အပူၤ နီၤ အဆၢကတီၢ်ခါန့ၣ် ပဲာ်အၢပဲာ်သီဝဲဒၣ်ဘျီၣ်အထီသ့ၣ်တဖၣ်န့ၣ် အါတလၢမ့ၢ်တဲလိၤလိၤ နီၤ ပာ်ဆံးဝဲဒၣ်တၢ်စံးတၢ်ကတိၤသ့ၣ်တဖၣ် တယူးယီၣ်ပာ်ကဲဝဲဒၣ်ဘၣ်အိၣ် နီၤ အဃိသတးဒီးန့ၣ် ဒုးကဲထီၣ်တၢ်သးတမုာ် နီၤ လၢဘျီၣ်အထီ 250 အံၤ နီၤ 250 ဂၤအံၤ အဖီခိၣ်ဘၣ် သးတမုာ်ဘၣ် မ့ၢ်တဲလိၤလိၤ နီၤ အခီပညီန့ၣ် အဲၣ်ဒိးတဲဝဲဒၣ်လၢ နဖိဒံဖိသၣ်သ့ၣ်တဖၣ်န့ၣ် နကတိၤတၢ်ဆူၣ်ရးမး နီၤ ကလုၢ်ကထါပှၢ်သွါရးမး နီၤ တၢ်ယူးယီၣ်ပာ်ကဲစှၤ အဃိသတးဒီးတၢ်တခါအံၤန့ၣ်ဒီး နီၤ ဘၣ်ဆၣ်နာ်က့ဒီး တုၤမ့ၢ်က့ၤလၢမုၢ်တနံၤညါအံၤန့ၣ်ဒီး လိၣ်ဘၣ်ကဒီးဝဲဒၣ်လၢဘျီၣ်အထီကယူၤထီၣ်စၢၤအီၤစုအဂၤ 60 ဘျဲၣ် နီၤ 60 ဘျဲၣ်ကဲ ခီယကဒွးပၠးကွၢ်ထံၣ် ခဲလၢာ် 376 ဂၤ နီၤ 376 ဂၤ နိးကွံာ်တၢ အသၢ တၢ သၢ နီၤ ကလိၣ်ဘၣ်လိၣ်ဝဲဒၣ် 63 ဂၤ နီၤ ဘျီၣ်အထီကဘၣ်ယူၤထီၣ်စၢၤအီၤ 63 ဂၤ ခါဒုးအိၣ်ဒုးအိၣ်တနီၤလံ နီၤ ယဆိကမိၣ်သးအဂၤ 60 ဒီးတတုၤတဝၢ်ဒံးဘၣ် နီၤ တတုၤတဝၢ်ဒံးဘၣ်လၢကယူၤထီၣ်စၢၤအီၤန့ၣ် အဃိသတးဒီးန့ၣ်ဒီး ကဲကဒီးဝဲဒၣ်တၢ်မၤလၢအဃၢ နီၤ လၢအဝဲဒၣ် ဖိထါ လိမ်ကၠရၣ်အဂီၢ် နီၤ လၢအဝဲဒၣ် Forward Party အခိၣ်အဂီၢ်န့ၣ်လီၤ. အဃိသတးန့ၣ်ဒီး ယဆိကမိၣ်သးဖဲတၢ်ဆၢကတီၢ်အိၣ်ဒ်န့ၣ် သုဝဲသ့ၣ်တဖၣ်ဒီးကဘၣ်ဂုာ်ကျဲးစၢးဝဲဒၣ်တပှၢ်ပှၢ်လီၤ. ဒ်သိးဒီးဘျီၣ်အထီန့ၣ် တၢ်ကမၤစၢၤအီၤ 63 ဂၤ နီၤ မ့တမ့ၢ်ယၤန့ၣ်ဘၣ်ဒီး တကဲထီၣ်ဘၣ်ကီၢ်ခိၣ်ဘၣ် ဒ်သိးယတဲလီၤ. ဟ့ၣ်တၢ်အဒိ မ့ၢ်တကဲထီၣ်ဘၣ်ဖုးကီၢ်ခိၣ်ဘၣ် နီၤ ဒ်သိးဒီးယတဲပာ်တ့ၢ်လံလၢအပူၤကွံာ်န့ၣ် ပှၤလၢန့ၢ်ဝဲဒၣ်နီၣ်ဂံၢ်အါခံဂၤတဂၤန့ၣ် မ့ၢ်ဝဲဒၣ် ဖုၣ်ထၢ party နီၤ ကဘၣ် form ထီၣ်က့ၤဝဲဒၣ်ပဒိၣ်န့ၣ်လီၤ. ဟ့ၣ်တၢ်ဒိ ဖုအတၢ် party မ့ၢ်ဆီၣ်လီၤအသူၣ်ဆီၣ်လီၤအသး, မ့ၢ်မၤသကိးတၢ်ဒီးကီၢ်ခိၣ်လီၢ်လံၤ พรรคพลังประชารัฐ พรรคไทย ဒ်လဲၣ် ไทยรัก ဝံသးစူၤ တခါန့ၣ် ဝံၤဘျီန့ၣ်ဒီး မၤသကိးတၢ်ဒီး ภูมิใจไทย မၤသကိးတၢ်ဒီး Democrat Party အတၢ်န့ၣ် အီလီၤ. မ့ၢ်တတုၤအဂၤ 300 ဘၣ်, ဘၣ်ဆၣ်နာ်က့ ဘျီၣ်အဂၤ 250 ဘျီၣ်လၢထီတၢ်မၤစၢၤအီၤလီၤ. အဃိသတးဒီးအဝဲန့ၣ် တၢ်ဂ့ၢ်ကီကလီၤဘၣ်ကဒီးလၢ ဖံထါ Forward Party အခိၣ်အအိၣ်န့ၣ်လီၤ. အဃိသတးဒီးန့ၣ် မ့ၢ်ဘၣ်ကွၢ်ကဒီးခါခါအံၤန့ၣ် ပှၤတၢ်ကီတၢ်ခဲန့ၣ် ဟဲကဲထီၣ်သးန့ၣ် ကဲထီၣ်ဝဲဒၣ်လၢ member ဖိသ့ၣ်တဖၣ် အထးခိၣ်န့ၣ်လီၤ. မ့ၢ်တဲလိၤလိၤ ကလုၢ်ထးခိၣ်ပှၢ်ဆူၣ်မးသွါမး, အဃိသတးဒီးန့ၣ်ဒီး ဘၣ်ဘျီဘျီ အဝဲဒၣ်ကဲထီၣ်က့ၤတၢ်ဒဲးဘးလၢအမိၢ်ပှၢ်သ့ၣ်တဖၣ်အဂီၢ်စ့ၢ်ကီးလီၤ. ဘၣ်ဆၣ်နာ်က့တမံၤဂ့ၤတလၢ်ဂ့ၤ ပဘၣ်ခိးကွၢ် ဘၣ်နာ်သကိးလၢတၢ်ခဲလၢာ်ခဲဆ့ ကလဲၤသးလၢအဂ့ၢ်အကျိၤ, ကလဲၤသးလၢအဂ့ၢ်အကျိၤဝံၤဘျီန့ၣ် တနီၤနီၤန့ၣ်ဒီးအိၣ်ဒီး တၢ်သံကွၢ်ထီၣ်ကဒီးဝဲဒၣ် ထံၣ်ဝဲဒၣ်လၢ ဖံထါ လိင်းကရၢရတ် န့ၣ် မ့ၢ်အတၢ်ကဲပှၤကညီဧါ တဲဝဲဒၣ်, ထံၣ်ဝဲဒၣ်တၢ်ကၤထီၣ်ဆ့ပှၤကညီ ဝံၤဘျီန့ၣ်ဒီး ကတိၤလီၤတၢ်လၢ state ဖီခိၣ်န့ၣ် တၢ်လၢယအဲၣ်ဒိးတဲန့ၣ် အဝဲတမ့ၢ်ပှၤကညီဘၣ်. ဘၣ်ဆၣ်နာ်က့ဒီး ယဆိကမိၣ်ပှၤအါဒံအါဂၤ ကဆိကမိၣ်ဝဲဒၣ်လၢအတၢ်ကဲပှၤကညီ တမ့ၢ်ပှၤကညီဘၣ်. ယ confirm န့ၢ်သု တမ့ၢ်ပှၤကညီဘၣ်. ပှၤဝဲန့ၣ် နမ့ၢ်ဘၣ်ကွၢ်လၢအ นามสกุล လၢအ last name န့ၣ် လၢယိၤကျိာ်န့ၣ် လိင်းကရၢရတ် တၢ်လၢ လိင်း န့ၣ် ဟဲသးလၢတရူးအစၢၤအသွဲၣ်အသွံၣ်အထံ လိင်းทองกุล လိင်းเจริญรัตน์ အိၣ်တဘျုးလိင်းညါ လၢယိၤကီၢ်ပူၤန့ၣ် ဟးဃုကွၢ်ကွၢ် လိင်းအိၣ်ဒီဒူၣ်, တၢ်လၢမ့ၢ်ဟဲလၢလိင်းမ့ၢ်ဂ့ၤ လၢစဲၣ်မ့ၢ်ဂ့ၤ လၢမတၤဒ်လဲၣ်မ့ၢ်ဂ့ၤန့ၣ် တရူးလဲၤလဲၤလီၤ, တရူးလဲၤလဲၤလီၤ. အဃိသတးဒီးန့ၣ် အသွံၣ်ထံစၢၤသွဲၣ် မ့ၢ်ပှၤဟဲလီၤစၢၤလၢတရူး သုထံၣ်လၢကၤထီၣ်ဝဲဒၣ်ဆ့ကညီန့ၣ်ဒီး မ့ၢ်ဝဲဒၣ်ဖဲအဝဲ ပကတဲသ့မး ဖဲအဝဲဟးဃုဝဲဒၣ်ဒ်သိးဒီးပှၤကဃုထၢအဆၢကတီၢ်ခါ ဘၣ်ကၤထီၣ်ဝဲဆ့ကညီ နလဲၤလၢပှၤကညီကျါန့ၣ် ဘၣ်ကၤထီၣ်ဆ့ကညီဝဲ မ့ၢ်ယၤဒ်သိးဒီးပှၤကညီဖိသ့ၣ်ဘၣ်ကဃုထၢနၤ အဃိသတးဒီး ကၤထီၣ်ဝဲဒၣ်ဆ့ကညီ ဒီးတဲလီၤဝဲဒၣ်ဆ့ကညီသ့ၣ်တဖၣ်န့ၣ် အဂ့ၢ်အကျိၤ နီၢ်ကီၢ်န့ၣ် အဆ့ကညီတဘ့ၣ်န့ၣ် အဂ့ၢ်အကျိၤန့ၣ် ယနၢ်ဟူလၢသရၣ်လၢအဝဲဒၣ် สวนผึ้ง တဂၤ อาจารย์วุฒิ บุญเลิศ ကွဲးလီၤဝဲဒၣ်လၢညါတဘျီလံ အဝဲဒၣ်ဟံးန့ၢ်ဝဲဒၣ် อาจารย์วุฒิ บุญเลิศ အတၢ်ကတိၤန့ၣ် ဖံထါန့ၣ်မ့ၢ်နီၤ ဟံးန့ၢ်ဝဲဒၣ်အတၢ်ကတိၤတခါန့ၣ် လဲၤတဲလီၤဝဲဒၣ်လၢ state ဖီခိၣ် อาจารย์วุฒิ บุญเลิศ ကွဲးလီၤဝဲဒၣ် တၢ်လၢဆ့ကညီန့ၣ် အမဲာ်ညါဒီးအလီၢ်ခံ ဒ်သိးသိး တဲဝဲဒၣ် ဝံၤဘျီန့ၣ် အထၢၣ်တအိၣ်ဘၣ် အထၢၣ်တအိၣ်ဘၣ်န့ၣ် အခီပညီလၢ တပာ်ဃာ်တၢ်ခူသူၣ်နီတမံၤဘၣ်, တၢ်စုကဝဲၤတပာ်ဘၣ်, ဃဲၤတကွၢ်ဘၣ်, ပၢ်ကွါတပာ်ဘၣ်, တအိၣ်လၢ အခီပညီန့ၣ် တၢ်ကဆှီလီၤ. နကၤလၢအမဲာ်ညါတပာ်တသ့, နကၤလၢအလီၢ်ခံတကပၤဒီးသ့. အဃိသတးဒီး အဝဲတဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်လီၤ. မၤဟ့ၣ်ဝဲဒၣ်တၢ်အခီပညီလၢတၢ်သူၣ်တီသးလိၤလီၤ. ပှၤကညီဖိမ့ၢ်ပှၤလၢအသူၣ်တီသးလိၤ နကွၢ်လၢအဆ့ကၤအံၤ တဲဝဲဒၣ် မ့ၢ်ပှၤလၢအသူၣ်တီသးလိၤ နတလိၣ်ကိၢ်ဘၣ် လၢဆ့ကၤဝဲန့ၣ် နကကၤဘၣ်လၢအမဲာ်ညါ လၢအလီၢ်ခံ နကၤသ့ခံကပၤလၢ မ့မ့ၢ်လၢကပာ်ခူသူၣ်ဃာ် တၢ်စုကဝဲၤမနုၤမတၤန့ၣ် တလိၣ်ကိၢ်ဘၣ်. ဘၣ်မနုၤအဃိသတးလဲၣ် ဆ့ကညီအထၢၣ်တအိၣ်ဘၣ်န့ၣ်လီၤ. အဝဲန့ၣ်ဒီးကတိၤဝဲဒၣ်တၢ်ဂ့ၢ်တၢ်ကျိၤတခါန့ၣ် ပှၤတနီၤနီၤန့ၣ်ဒ်ဆိကမိၣ်ဝဲဒၣ် ခီဖျိလၢ TikTok အိၣ်တခါ အဝဲဒၣ် လဲၤကွဲးလီၤဝဲဒၣ် လၢပယီၤကျိာ်ဝံၤဘျီန့ၣ်ဒီး ကတိၤလီၤဝဲဒၣ်တၢ်လၢ တၢ်ကတိၤလၢယိၤကျိာ် တဲဝဲဒၣ်တမ့ၢ် Cambodia ဘၣ်, တမ့ၢ်တလၢၤဘၣ်, တမ့ၢ်မတၤဒ်လဲၣ်ဘၣ်, မ့ၢ်ဒၣ်ပှၤကညီလီၤ တဲဝဲဒၣ်. တၢ်တခါန့ၣ်ဒ်ကမၣ်လံနီၤ, တမ့ၢ်ဘၣ်အီၤ, ပှၤဝဲန့ၣ်တမ့ၢ်ပှၤကညီဘၣ်, တမ့ၢ်ပှၤကညီဘၣ်. အဝဲန့ၣ်ဒီး ဒုးသ့ၣ်ညါတမူတကိးသ့ၣ်တဖၣ် အဝဲအံၤန့ၣ် ဘၣ်ထွဲဘၣ်ဃးလိာ်သးဒီးကီၢ်ကၠီၣ်တဲၣ် ကီၢ်ခိၣ်အဂ့ၢ်အကျိၤတကတၢၢ်ဒံးဘၣ်နီၤ, ဒီပုၢ်ဒီဝဲၢ်သ့ၣ်တဖၣ် တကတၢၢ်တကတၢၢ်ဒံးဘၣ်အဃိသတးန့ၣ်ဒီး ဖဲယနၢ်ပၢၢ်တမံၤ ယသ့ၣ်ညါတမံၤဒီး ယကဟဲတဲပျးက့ၤညီဒီပုၢ်ဒီဝဲၢ်သ့ၣ်တဖၣ် တကုာ်တကျီ ကကအံၤဆိပာ်စၢၤ တၢ်ဆီတလဲမ့ၢ်အိၣ်ထီၣ်ဘၣ်ဖုးသၢပျၢၤန့ၣ် ယကဟဲတဲပျးဂုာ်တမူတကိးသ့ၣ်တဖၣ်တဘျီကဒီးန့ၣ်လီၤ. မ့မ့ၢ်တနံၤညါအံၤဒီး ဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.